ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ် တဟါညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ The Irrawaddy အတၢ်ကစီၣ်, ဒီးအတၢ်ကစီၣ်တခါန့ၣ် ကွဲးဝဲဒၣ်တထီဘၣ် အိၣ်ဒၣ်တၢ်သၢကျိၤလွံၢ်ကျိၤလီၤ. ဒီးအဝဲဒၣ်ကွဲးလီၤဃာ်ဝဲဒၣ်လၢ X အပူၤ, ဒီးကီၤလၤဝါကျိာ်ဒုးယဖးတဘၣ်ဘၣ်, ယဖးတဘၣ်ဘၣ် ဘၣ်ဆၣ်နာ်က့ဒီးန့ၣ်ဒီး လၢတၢ်ကစီၣ်အဖီလာ်န့ၣ်ဒီး အိၣ်စ့ၢ်ကီးဝဲဒၣ်ဒီး Google Translate အဃိန့ၣ် ယဟံးန့ၢ်ဝဲဒၣ် Google Translate န့ၣ် ဒီးယကတဲပၠးဂုာ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါန့ၣ် ဘၣ်ဃးလိာ်သးဒီးအဝဲ ကချ့ၣ်အသုးခးဝဲဒၣ်ပယီၤအကဘီယူၤ helicopter အကစီၣ်န့ၣ်လီၤ. အဝဲကွဲးဝဲဒၣ်ကကးအံၤ တဲဝဲဒၣ်လၢ กองทัพเอกราชคะฉิ่น ยิงเฮลิคอปเตอร์ของคณะทหารสามลำ တဲဝဲဒၣ်လၢ ကချ့ၣ်အတၢ်သဘျ့သုး ခးဝဲဒၣ်ပယီၤအကဘီယူၤ helicopter ခဲလၢာ်န့ၣ်ဒီးသၢဘ့ၣ် တဲဝဲဒၣ်ကကးန့ၣ်, ဝံၤဘျီန့ၣ် တဲဝဲဒၣ်လၢ ซึ่งกำลังส่งกำลังเสริมระหว่างการสู้รบเพื่อยึดเมืองผาโม တဲဝဲဒၣ်လၢကဘီယူၤသၢဘ့ၣ်အံၤန့ၣ် ဘၣ်ဝဲဒၣ်ဖဲအသုဝဲ ဟဲဆှၢဝဲဒၣ်သုးဂံၢ်ဘါ, ကဟဲမၤပှဲၤဝဲဒၣ်သုးဂံၢ်ဘါဖဲအသုဝဲဒုးလီၤဝဲဒၣ်အသးဒီးကချ့ၣ်အသုးလၢဝ့ၢ်ဗမိ တဲဝဲဒၣ်ကကးန့ၣ်, ဝံၤဘျီန့ၣ် တဲဝဲ เฮลิคอปเตอร์สองลำถูกยิงตก ကဘီယူၤသၢဘ့ၣ်အကျါခံဘ့ၣ်န့ၣ် တဲဝဲဒၣ်လၢ ဘၣ်တၢ်ခးလီၤတဲာ်ကွံာ်ဝဲဒၣ်န့ၣ်လီၤ. ลำหนึ่งตกในป่าใกล้เมืองชเวกู လၢအလီၤတဲာ်ခံဘ့ၣ်အကျါတဘ့ၣ်န့ၣ်ဒီး မ့ၢ်တၢ်တဘ့ၣ်န့ၣ်ဒုးလီၤတဲာ်ဝဲဒၣ်လၢပှၢ်ပူၤ ဘူးလီၤဝဲဒၣ်အသးဒီးဝ့ၢ်ဆွ့ၣ်ကူ တဲဝဲ, မ့မ့ၢ်လၢအဝဲတဘ့ၣ်ဃီန့ၣ် และอีกลำหนึ่งต้องลงจอดฉุกเฉิน တဲဝဲဒၣ်ကကးန့ၣ်, မ့မ့ၢ်လၢအဝဲတဘ့ၣ်ဃီန့ၣ်ဒုး တတဲဒုးတတဲဝဲဒၣ်လၢလီၤတဲာ်ဘၣ် ဘၣ်ဆၣ်ဒီးတဲဝဲဒၣ်လၢ အဝဲဘၣ်ကရီကၠီၣ်လီၤဝဲဒၣ်လၢဂ့ၢ်ဂီၢ်အူအတၢ်ကၠီၣ်လီၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မ့ၢ်လဲၤက့ၤသးကၢ်လဲၣ် လဲၤက့ၤသးကၢ်လီၤဒုးတဲတဘၣ်ဘၣ် ယဆိကမိၣ်သး တၢ်ကစီၣ်တခါအံၤ ယိၤမ့ၢ်ဟံးထီၣ်ဖီၣ်ထီၣ်ဝဲဒၣ်ဒုး ပကသ့ၣ်ညါဘၣ်တၢ်အဆၢလီၤ. လၢအကဘီယူၤလၢအလီၤတဲာ်န့ၣ် မ့ၢ်အသံပှဲၤဂၤလဲၣ်, ဘၣ်ဒိဘၣ်ထံးဆံးအါလဲၣ် အါတက့ၢ်ကဘီယူၤလီၤတဲာ်ဒုး ပတထံၣ်ကျီလၢပှၤမူဘၣ်ဧါ, အါတက့ၢ်လၢအသံလၢာ်လီၤ. အမ့ၢ်မူနာ်က့ဒုး ယဆိကမိၣ်သးပှၤသ့ၣ်တဖၣ်န့ၣ် နးတချုးလီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. မ့မ့ၢ်လၢ အကၠီၣ်လီၤဂ့ၢ်ဂီၢ်အူအလဲၤကၠီၣ်လီၤတဘ့ၣ်န့ၣ်ဒုး မ့ၢ်မၤက့ၤသးကကၢ်လဲၣ်ဃီန့ၣ် ပတဲတသ့စ့ၢ်ကီးဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ယဆိကမိၣ်သး လၢကချ့ၣ်တကပၤ အဝဲကပာ်ဖျါထီၣ်ဝဲဒၣ်ဒၣ်ခီ, မ့ၢ်ပာ်ဖျါထီၣ်ဝဲဘၣ်ဖုး, ယိၤတၢ်ကစီၣ်မ့ၢ်ကွဲးလီၤဘၣ်ဖုးဝဲဒၣ်န့ၣ်ဒီး ယကဟံးန့ၢ်ဒီးယကဟဲတဲဂုာ်တံၤသကိးသ့ၣ်တဖၣ် တဘျီကဒီးန့ၣ်လီၤ. မ့မ့ၢ်လၢတဲဝဲဒၣ်ကဘီယူၤန့ၣ်သၢဘ့ၣ်မး, သၢဘ့ၣ်န့ၣ်ဒီး အလီၤတဲာ်ဝဲဒၣ်တဘ့ၣ်, ဝံၤဘျီန့ၣ်ဒီး ကၠီၣ်လီၤဂ့ၢ်ဂီၢ်အူတဘ့ၣ်, မ့မ့ၢ်လၢအဝဲတဘ့ၣ်န့ၣ်ဒုး ယဆိကမိၣ်သးလၢအတဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ် ဘၣ်ဆၣ်နာ်က့ဒုး ယဆိကမိၣ်သးဟဲကၠီၣ်လီၤဝဲဒၣ်လၢဝ့ၢ်ဗမိတဘူၣ်လၢၤဘၣ်ယဲၢ်, မ့ၢ်ဟဲကၠီၣ်လီၤဘၣ်ဖုးဝဲဒုး ကဘၣ်မၤဝဲဒၣ်လၢကရီကဒါလီၤ ဘၣ်တဘၣ် မ့ၢ်ကၠီၣ်လီၤဘၣ်ဖုးဝဲဒုး ယဆိကမိၣ်သးတယူာ်ထီၣ်လၢၤဘၣ်, တယူာ်ထီၣ်ဘၣ်လၢၤဘၣ် သ့သ့ဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်အတၢ်ကစီၣ် ဖုၣ်ကိာ်ဖိလၢ The Irrawaddy ကွဲးလီၤဃာ်ဝဲဒၣ်လၢအဲကလံးအကျိာ်န့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.